တနံၤအံၤန့ၣ်မ့ၢ်ဝဲဒၣ် မုၢ်ခံနံၤတနံၤလၢကစၢ်ယ့ၣ်ၡူးခရံာ်သံန့ၣ်လီၤ. ဒီးစးထီၣ်လၢအဝဲဒၣ်သံဝံၤန့ၣ် ပဝဲသ့ၣ်တဖၣ်ပအိၣ်ဒီးတၢ်သယုၢ်သညိ, ပအိၣ်ဒီးတၢ်သယုၢ်သညိလၢပသ့ၣ်နီၣ်ဘၣ်ကစၢ်ယ့ၣ်ၡူးခရံာ် လၢအဝဲဒၣ်သံဝဲဒၣ်အမံၤန့ၣ်လီၤ. ပကလဲၤစိာ်တၢ်နါမူတဖၣ်အံၤမ့ၢ် လၢပကလဲၤပာ်ဖဲကစၢ်ခရံာ် ပှၤပာ်လၤအလီၢ်န့ၣ် တၢ်နါမူတဖၣ်အံၤန့ၣ် ကဒုးနဲၣ်ဖျါဝဲဒၣ်ပတၢ်အဲၣ်န့ၣ်လီၤ. ဒီးပဝဲသ့ၣ်တဖၣ် ပသူၣ်အုးပသးအုးဒိၣ်မးလၢ ပကစၢ်ယ့ၣ်ၡူးခရံာ်သံအဃိသတးဒီး, ဘၣ်မနုၤဃိလၢထိၣ်ဖိလံၣ်ဖိလၢတၢ်ဖီဖီသ့ၣ်တဖၣ် သူၣ်ဖှံသးညီ, ဖီဖိသ့ၣ်တဖၣ်ဖီထီၣ်ဝဲဒၣ်ဂ့ၤဂ့ၤကလဲာ်, အဃိန့ၣ် ဘၣ်မနုၤအဃိလဲၣ်န့ၣ် ပဆိကမိၣ်က့ၤတဘၣ်ဘၣ်. ဖီဖိတဖၣ်ဖီထီၣ်ဝဲထဲအံၤညါန့ၣ်န့ၣ် ယၤစ့ၢ်ကီးန့ၣ် တနၢ်ပၢၢ်တၢ်ဂ့ၢ်အံၤစ့ၢ်ကီးဘၣ်. ယ့ၣ်ၡူးအဲၣ်ဝဲဒၣ်ထိၣ်ဖိလံၣ်ဖိသ့ၣ်တဖၣ် ဒီးတကးဒံးဘၣ်ဖီဖိသ့ၣ်တဖၣ်အံၤ ယ့ၣ်ၡူးအဲၣ်ဝဲလီၤ. အဃိသတးယဆိကမိၣ်လၢအဝဲသ့ၣ်စ့ၢ်ကီးကကြၢးသးအုးဝဲစ့ၢ်ကီးလီၤ. ပကလဲၤတကီၢ်, ပလဲၤ, ပကလဲၤကွၢ်, ပကလဲၤကွၢ်, ပကလဲၤ, လၢတဖျၢၣ်အိးထီၣ်သးလံမး, ပကလဲၤလၢကွၢ်. ဘၣ်မနုၤလဲၣ် လၢတဖျၢၣ်လီၤလးနၤလဲၣ် အဝဲဒၣ်အိးထီၣ်သးအံၤန့ၣ်, ယ့ၣ်ၡူးဒိၣ်လဲၣ်မး, ယ့ၣ်ၡူးဒိၣ်ဖဲလဲၣ်မး, လဲၤကွၢ်မး, ပကလဲၤကွၢ်. လံတၢ်တဂ့ၤ, ယ့ၣ်ၡူးတအိၣ်ဖဲအံၤလၢၤဘၣ်. အဝဲဂဲၤဆၢထၢၣ်သမူထီၣ်က့ၤလံ. အဝဲလဲၤပာ်လၢကၤလံၤလါ. ခဲအံၤ က့ၤတဲဘၣ်သုသကိးတဖၣ်လၢတၢ်သးခုကစီၣ်အဂီၢ်န့ၣ်တက့ၢ်. ပကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်ကဂဲၤဆၢထၢၣ်လံ. ပသးခုဒိၣ်မးလီၤ. ပသးခုဒိၣ်မးလီၤ ခဲအံၤ. အဃိန့ၣ် ဖီဖိတဖၣ်န့ၣ်န့ၣ် အဖီထီၣ်ဖးထီၣ်ဒီး ကလံၤအူတံဝ့ၢ်တံဝီန့ၣ် နကွၢ်ဂ့ၤညါန့ၣ်. အဃိန့ၣ် ထိၣ်ဖိလံၣ်ဖိတဖၣ် ယူၤဝ့ၤဝီၤလၢတၢ်ဖီခိၣ်သူၣ်ဖှံသးညီ စံးထီၣ်ပတြၢၤကစၢ်ယွၤန့ၣ်လီၤ. မ့မ့ၢ်မ့ၢ် ပကလဲၤတဲ, ပကလဲၤတဲဘၣ် ပတၢ်မၢဖိတဖၣ်လီၤ. ပကလဲၤထံၣ်, မ့ၢ် ဒီပုၢ်ဝဲၢ်သ့ၣ်ဧၢ, ခဲအံၤပကစၢ်လီၤမၢ်ကနၣ်ဝဲလံ. စီၤပ့းတရူးဧၢ, ဖဲယသ့ၣ်နီၣ်ထီၣ်က့ၤ, ဒီးယသ့စ့ၢ်နီၤလၢအစုထွဲတဖၣ်န့ၣ်ဒီး အဝဲသိၣ်က့ၤသီက့ၤယၤန့ၣ်, ယမ့ၢ်စးလီၤသးဒိၣ်မးလီၤ. လၢစုထွဲန့ၣ်လီၤ. ပ့းတရူးဧၢ, ဖဲနသုးမုၢ်အီၣ်အခါ, အဝဲကွၢ်ဃီၤနၤပှဲၤဒီးတၢ်သးကညီၤန့ၣ်လီၤ. ယိၤဟၣ်ဧၢ, နတၢ်ကတိၤန့ၣ် မ့ၢ်တၢ်လၢအကြၢးမၤနၢၤတၢ်က့ၤ ဘၣ်ဆၣ်သနာ်က့ဒီး တၢ်လၢယမၤတ့ၢ်ကစၢ်အံၤ မ့ၢ်ယသးကမုာ်, ယသးမုာ်ကသ့ဒ်လဲၣ်. အိ, စီၤပ့းတရူးဧၢ, မ့ၢ်သုတသ့ၣ်နီၣ်ထီၣ်က့ၤဘၣ်လၢတဘျီအဝဲစံးဝဲဒၣ်လၢ ကဂဲၤဆၢထၢၣ်သမူထီၣ်က့ၤန့ၣ်ဘၣ်. ခဲအံၤဒၣ်လဲာ်ယနာ်လၢ ပမၤမနုၤလဲၣ်မနုၤလဲၣ်န့ၣ် အဝဲသ့ၣ်ညါဝဲခဲလၢာ်န့ၣ်လီၤ. ဘၣ်သလီမ့ၢ်ဧၢ, မ့ၢ်နဲတခီနဆိကမိၣ်ဒ်လဲၣ်. မ့ၢ်သပှၢ်တၢၢ်လီၤ, တၢ်န့ၣ်တဖၣ် အိၣ်တုၤခဲကနံၣ်အံၤလၢယတၢ်ဆိကမိၣ်အပူၤလီၤမး. ဒီပုၢ်ဝဲၢ်သ့ၣ်, ယအဲၣ်ဒိးလၢသုကဆိကမိၣ်, ပှၤလၢအသံဒီးဂဲၤဆၢထၢၣ်သမူထီၣ်က့ၤန့ၣ်န့ၣ်, ပတနၢ်ဟူပူၤနီတဘျီဘၣ်, မ့ၢ်ကဲထီၣ်သးကသ့ဧါ, တၢ်ဒ်န့ၣ်အသိးန့ၣ်, ဒီးပှၤလၢအသံတဂၤန့ၣ်န့ၣ် အသ့ၣ်ညါတၢ်ကသ့ဒ်လဲၣ်. အဝဲဒၣ်မၤမူထီၣ်က့ၤပှၤသံသ့, ဒီးသၢသီန့ၣ် ကဂဲၤဆၢထၢၣ်သမူထီၣ်က့ၤ. ပဘၣ်ပလီၢ်ပသး, ပှၤတဂၤဂၤကဟဲပာ်ဖျါထီၣ်သး, ဒီးကတဲထီၣ်သးလၢဂဲၤဆၢထၢၣ်သမူထီၣ်က့ၤ ဒီးကတဲထီၣ်သးပကစၢ်, အဝဲန့ၣ်သု ပကဘၣ်ပာ်ပလီၢ်ပသးကိးဂၤဒဲးလီၤ. မ့မ့ၢ်ယဲဒၣ်ဒုး ယမ့ၢ်တဖီၣ်ဘၣ် အစုလၢအဘၣ်ဒီးထး အခီၣ်လၢဘၣ်ဒီးထးဒီး ယမ့ၢ်တပလၢၢ်ဘၣ်ကပၤဘၣ်ဒီး လ့ၤတက့ၤယတနာ်ဘၣ် မ့မ့ၢ်ယၤဒုး နဲ ဒီပုၢ်ဝဲၢ်စီၤသိၤမါဧၢ, အဝဲဒၣ်န့ၣ် မၤဘျါက့ၤပှၤဆါ ဒီးမၤမူထီၣ်က့ၤပှၤသံတဖၣ်န့ၣ်လီၤ. ဒီးယနာ်သးအါမံၤလၢကစၢ်မၤတၢ်တဖၣ်န့ၣ်ခဲလၢာ်လီၤ. ဒီပုၢ်ဝဲၢ်စီၤသးဒဲ နဆိကမိၣ်ဒ်လဲၣ်. စီၤလ့ဝံဧၢ, အစှၤကတၢၢ် နကသ့ၣ်နီၣ်ထီၣ်က့ၤ စီၤလါစရူးလၢအသံက့ၤလွံၢ်သီတဂၤ ဂဲၤဆၢထၢၣ်သမူထီၣ်က့ၤဧါ. မ့ၢ်လီၤ, သးဒဲဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤတပူၤဂ့ၤတပူၤဂ့ၤ, စီၤယိၤဟၣ်ပျဲဒၣ်စီၤယိၤဟၣ်သးပှၢ်တဲဝဲဒၣ်, ဖဲယထံၣ်ကစၢ်အဆိကတၢၢ်တဘျီ, လၢအမ့ၢ်ဝဲ ပှၤအုၣ်က့ၤခီၣ်က့ၤ ပှၤလၢအဆိၣ်ထီၣ်က့ၤဖီခိၣ်ပှၤတၢ်ဒဲးဘးန့ၣ် သိၣ်လံတၢ်လၢယနၢ်ပူၤလီၤ. ယသးတဒ့ဒီဘၣ်. ဒီပုၢ်ဝဲၢ်သ့ၣ်ဧၢ, မ့မ့ၢ်လၢယဲန့ၣ် ယထံၣ်န့ၣ် လၢယတၢ်လဲၤခီဖျိဖုန့ၣ်, ပကစၢ်န့ၣ်မ့ၢ်ပှၤလၢအလီၤဆီတဂၤလီၤ. အဂ့ၢ်ဒ်အံၤန့ၣ်, ယဲဒၣ်န့ၣ် ဖဲယတကနၣ်ကွံာ်ပှၤကညီဘၣ်, ဒီးပှၤတကနၣ်ကွံာ်ယၤဘၣ်ဒီး ယထံသကိးတအိၣ်ဘၣ်အခါန့ၣ်, ယပာ်ထီၣ်ထီယသးဒီးယပာ်ကဖၢလၢယသးလၢ ယတရ့ဒီးပှၤဂၤဘၣ်အခါန့ၣ်, အဝဲဒၣ်ဟဲဆူယံၤပူၤ, ကဲထီၣ်ယတံၤသကိး, ဒီးတဲဘၣ်က့ၤယၤလၢတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးစးထီၣ်လၢန့ၣ်လံၤလံၤန့ၣ် ယတၢ်အိၣ်မူန့ၣ်လီၤဆီဒီးလၢညါကၢ, ဒီးယအိၣ်ဒီးယတံၤသကိးသ့ၣ်တဖၣ်, တံၤသကိးသ့ၣ်တဖၣ်တုၤလၢပှၤဖိသၣ်ဒၣ်လဲာ်န့ၣ် ကဲထီၣ်ယတံၤသကိးသ့လီၤ. အဝဲန့ၣ်မ့ၢ်ပှၤတဂၤလၢ အဝဲ ဒုးထံၣ်ထီၣ်က့ၤယတၢ်ဂံၢ်စၢ်ဘါစၢ်ဒီးမ့ၢ်ပှၤလၢမၤ အဝဲတဲဘၣ်က့ၤယၤလၢယတၢ်ဂံၢ်စၢ်ဘါစၢ်ဒီးမ့ၢ်ပှၤလၢအပျၢ်ယသးဒိၣ်မးတဂၤလီၤ. မ့ၢ်လီၤ စီၤမးသဲ မ့ၢ်မ့ၢ် ပထံၣ်ဘၣ်တၢ် ဒီပုၢ်ဝဲၢ်သ့ၣ် ယတၢ်အိၣ်မူ ကလီၤဆီဒီး စီၤယူဒၤအံၣ်စကၤရံးဘၣ်. စီၤယူဒၤအံၣ်စကၤရံး အဝဲဆါလီၤတ့ၢ်ပကစၢ်လၢတၢ်မ့ၢ်မူထဲတဘျီလီၤ. မ့မ့ၢ်ယဲ ယသမၢတ့ၢ်ပကစၢ်ကျဲစ့န့ၣ်လီၤ. ပကလဲၤတဲဘၣ်က ဒီးပှၤတံၤသကိးသ့ၣ်ဧၢ, ပှၤလၢန့ၣ်ပိာ်မုၣ်သ့ၣ်တဖၣ်က့ၤဃ့ဘၣ်မနုၤလဲၣ်. အခဲအံၤန့ၣ် အဝဲတဲဝဲလၢကလဲၤအိၣ်ခိးဘၣ်ပှၤလၢကၤလံၤလါလီၤ. ဒီးပကစၢ်ဂဲၤဆၢထၢၣ်သမူ ဂဲၤဆၢထၢၣ်က့ၤလၢတၢ်သံလံ. ဟါလ့လူယၤ. ပှၤပှၤပှၤကပိာ်ပျုၢ်ပိာ်ထွဲပှၤပိာ်မုၣ်ခံဒီး ယဲယတၢ်လၢတကျါဘၣ်. လဲၤလဲၤလဲၤ ပကလဲၤဘၣ်သကိး. မၤမ့ၢ်ချ့ မၤမ့ၢ်ချ့ ပကလဲၤကွၢ်ယၤ ပကစၢ်အိၣ်ဒံးဧါ. အိ ကစၢ်, အိ ပကစၢ်တအိၣ်လၢၤဘၣ်လဲၣ်. အိၣ်ဒံးဒီးထဲပဝဲကစၢ်လီၤ. ပကစၢ်လီၤဆဲးတၢ်လံ ပကစၢ်လီၤဘၣ်န့ၣ် အဝဲစံးဝဲဘၣ်ပှၤလၢကလဲၤအိၣ်ခိးဘၣ်ပှၤလၢကၤလံၤလါလီၤ. မ့ၢ်စံးဒ်န့ၣ် ပကလဲၤသကိးလၢကၤလံၤလါ.